Hello hello, ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ အိၣ်ဆူၣ်အိၣ်ချ့သုဝဲကစီဒီဧါနီၤ, ဆၢဒီးမုၢ်လၢ်လၢ ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟဲစိာ်န့ၢ်သုတၢ်သူၣ်ဖှံသးညီဒီးတၢ်အိၣ်ဆူၣ်အိၣ်ချ့န့ၣ်လီၤ. တဟါညါအံၤန့ၣ် ယအဲၣ်ဒိးစးကွၢ်ဘၣ် ယအဲၣ်ဒိးစးကွၢ်ဘၣ် တံၤဖိသကိးဖိလၢ line မး လၢ line ခိၣ် နကဲယမၤသုးအဆၢကတီၢ်ဒုန့ၣ် တတြူာ်ခိၣ်န့ၣ် ယတနၢ်ဟူဘၣ်နၤ, အိၣ်ဘၣ်ဟီ နၢ်ဟူတဲအိၣ်ဘၣ်, ယနၢ်ဟူဒီးဖဲဒၣ်သုးက့ခိၣ်ပတီၢ်လီၤ. မတၤလၢသုးတြူာ်ခိၣ်န့ၣ် မဲာ်ဒိၣ်သုးခိၣ်ကျၢၢ်ဒၣ် ယအဲၣ်ဒိးသ့ၣ်ညါမး, တၢ်လၢသုးတြူာ်ခိၣ်န့ၣ် မဲာ်ဒိၣ်ဒ်သုးခိၣ်ကျၢၢ်တဂၤ, အဝဲဒၣ်မၤတၢ် တၢ်ခွဲးတၢ်ယာ် မၤဝဲန့ၢ်ပၢခဲလၢာ်ဂၤ, မဲာ်ဒိၣ်န့ၣ်သုးခိၣ်ကျၢၢ်ဂၤ, မဲာ်ဒိၣ်န့ၣ်ကီၢ်ခိၣ်ကျၢၢ်ဂၤ, ဒီး ပဝဲပမၤတၢ်ပၢၢ်ဆၢတဂၤ နၢ်ဟူဒီးဖဲဒၣ်သုးက့ခိၣ်လီၤ. သုးက့လွံၢ်အသုးက့ခိၣ်န့ၣ်မးန့ၣ် တယဲၢ်ဒံးဘၣ်ထီၣ်, ဒုးကဲထီၣ်ဝဲလၢသုးက့န့ၣ်မး လၢညါသုးရ့ၣ် 10, သုးရ့ၣ် 10 ဒီးဒုးအါထီၣ်ဝဲဒၣ်သုးရ့ၣ်တဘ့ၣ်တဘ့ၣ်, ဒုးအါထီၣ်ဝဲဒၣ် ပကတဲလၢသုးရ့ၣ် 11, သုးရ့ၣ် 12, ဒီးထီၣ်ဝဲလၢသုးက့ သုးတြူာ်န့ၣ် ယနၢ်ဟူဒံးဘၣ်. ယနၢ်ဟူလၢဆၢကတီၢ်ခဲအံၤန့ၣ် မ့ၢ်တၢ်လၢ ယနၢ်ဟူလၢ KTLA မး, တၢ်လၢသုးတြူာ်ခိၣ်န့ၣ်မ့ၢ် ဒိၣ်န့ၢ်သုးခိၣ်ကျၢၢ်တၢ် အဃိန့ၣ်ဒီး ယနၢ်ဟူအတၢ်ကစီၣ်တဘ့ၣ်, သုးတြူာ်ခိၣ်, အဝဲဒၣ်အမူအဒါဒိၣ်န့ၢ်ဒံး သုးခိၣ်ကျၢၢ်, ဒီးအဝဲဒၣ်မၤတၢ်န့ၣ် ပၢခဲလၢာ်လီၤ. တၢ်လၢ ပှၤထၢၣ်ဒီးတဘူးဘၣ်ဒီး အဝဲကထၢၣ်ဒီးတဘူး, ပှၤလၢ ပကတဲဒ်လဲၣ်န့ၣ် မၤတၢ်တဘူးန့ၣ် မၤဝဲတဘူး, အဃိန့ၣ်မ့ၢ်တၢ်လၢ သုးတြူာ်ခိၣ်န့ၣ်မ့ၢ်ယအဲၣ်ဒိးစးကွၢ်သုနၤ, မ်လၢ ထံလၢကီၢ်ပူၤမ့ၢ်ကထံချၢကီၢ်ချၢမ့ၢ်နီၤ, ပှၤလၢအမၤတ့ၢ်တၢ်ပၢၢ်ဆၢ လၢအပူၤကွံာ်ဒုး, တၢ်ပၢၢ်ဆၢလၢအပူၤကွံာ်ဒုး ပတနၢ်ဟူဒံးဘၣ်. တုၤဒီးဖဲဒၣ်သုးက့ခိၣ်လီၤ. လၢညါန့ၣ် သုးက့ဃု, သုးက့နွံ, သုးက့ယဲၢ်, သုးက့တၢ, သုးက့ခံ, သုးက့သၢ, ဒီးတုၤလၢသုးက့လွံၢ်, သုးတြူာ်ခိၣ်န့ၣ် တနၢ်ဟူဘၣ်နၤ. မ့ၢ်တၢ်လၢသုးတြူာ်ခိၣ်န့ၣ် မ့ၢ်ဒိၣ်န့ၢ်သုးခိၣ်ကျၢၢ်တၢ်န့ၣ် ယအဲၣ်ဒိးသ့ၣ်ညါအံၤန့ၣ်မး တုၤမ့ၢ်သ့ၣ်ညါခီဒီး သုးတြူာ်ခိၣ်န့ၣ်ဒိၣ်န့ၢ်သုးခိၣ်ကျၢၢ်န့ၣ် သုဟဲ comment ယၤသ့နီၤ, ယနၢ်တပၢၢ်ကီးဘၣ်. ဒီးလၢအပူၤကွံာ်လၢသုးတြူာ်ခိၣ်န့ၣ် ယတနၢ်ဟူကီးဘၣ်. ဒီးသုးတြူာ်န့ၣ်မ့ၢ် ပှၤကညီအနီၣ်ဂံၢ်ဒီးအိၣ်ထဲလဲၣ်, သုးတက့န့ၣ်အနီၣ်ဂံၢ်နီၣ်ဒွးထဲ, သုးက့ဒုးအနီၣ်ဂံၢ်နီၣ်ဒွးဒုး ဘၣ်တဘၣ်ယသ့ၣ်ညါထွဲတစဲးတမှဲၤ တၢ်အခါန့ၣ် သုးက့န့ၣ် ယသ့ၣ်ညါလံမး. လၢသုးတြူာ်တခီမ့ၢ် မ့ၢ်အနီၣ်ဂံၢ်နီၣ်ဒွးအိၣ်ထဲလဲၣ်ဒီးအသုးရ့ၣ် အသုးက့ အိၣ်ပှံၤဘ့ၣ်လဲၣ်န့ၣ် ယအဲၣ်ဒိးသ့ၣ်ညါမး. အဃိန့ၣ်တၢ်တခါဝဲန့ၣ် ပှၤတနီၤဟဲစးကွၢ်ယၤ, ယတဲန့ၣ်အီၤ, ယညါခါပမၤတၢ်ပၢၢ်ဆၢဒုး သုးတြူာ်ခိၣ်ဒုး ပတနၢ်ဟူဒံးဘၣ်န့ၣ်, ပနၢ်ဟူဒီးဖဲဒၣ်သုးက့ခိၣ်ဒံးလီၤနီၤ. ဒီးသုးက့ခိၣ် မ့မ့ၢ်သုးတြူာ်ခိၣ်ဒီးပနၢ်တဟူဘၣ်. အဃိန့ၣ် ဆၢကတီၢ်ခဲအံၤန့ၣ်အိၣ်ဒီးသုးတြူာ်ခိၣ်ဒီး ပှၤဟဲစးကွၢ်ယၤဒီး ယဲဃီဒီး ဘၣ်ဃးလၢသုးတြူာ်ဃီဒီး အတၢ်လဲၤခီဖျိယတသ့ၣ်ညါဒီး, အဃိန့ၣ် မ့ၢ်မၤတၢ် အတၢ်ဖံးတၢ်မၤန့ၣ် မၤတၢ်ပၢလၢဒံး သုးခိၣ်ကျၢၢ်တဂၤဒံးဧါ, ယအဲၣ်ဒိးသ့ၣ်ညါ, အဃိန့ၣ် ယအဲၣ်ဒိးသ့ၣ်ညါဒ်လဲၣ်န့ၣ် သုးခိၣ် သုးတြူာ်ခိၣ်န့ၣ်မ့ၢ်ဒိၣ်န့ၣ် သုးက့ခိၣ်ဧါန့ၣ်မး, ယအဲၣ်ဒိးသ့ၣ်ညါ, ယအဲၣ်ဒိးသ့ၣ်ညါလၢ တၢ်ဂ့ၢ်ဝဲန့ၣ်ဖိ, ဒီးပှၤလၢသ့ၣ်ညါကရၢဂီၤဒီးဟဲ comment ယၤသ့နီၤ, ဟဲတဲယၤ ဟဲတဲယၤ ဟဲဒုးသ့ၣ်ညါယၤသ့နီၤ. ဒီး တမံၤဂ့ၤတမံၤအဃိဒီး ပှၤဟဲစးကွၢ်ယၤဘၣ်ထွဲလၢ 1011 ကတၢ်အိၣ်သး, 1011 ဒီးတၢ်အိၣ်သးဒုန့ၣ် ခဲနံၣ်န့ၣ် ဒုၣ်ဒါန့ၣ်ဂုၢ်လံ တသီခံသီသၢသီလံနီၤ, နကဲအိၣ်ဒၣ်ဖဲဒၣ် မဲာ်ဝါဒံးလီၤ, နကဲန့ၣ် ပှၤပာ်ဝဲန့ၣ် လီၢ်ခံမဲာ်ညါန့ၣ်လံ, ယဆိကမိၣ်ညါဒုၣ်ဒါဒုန့ၣ် တအါသီဘၣ်, မ့ၢ်ဒၣ်ဆူၣ်တုၤန့ၣ် တနွံခံနွံဒုန့ၣ် ကဘၣ်ပ့ပ့ဝဲဒၣ်သးလီၤ, တုၤလၢတၢ်အီၣ်တၢ်အီတန့ၢ်လၢၤဘၣ်ဒုန့ၣ်, တၢ်အီၣ်တၢ်အီမ့ၢ်တထီၣ်ဘးလၢၤဘၣ်ဒုန့ၣ် ဒုၣ်ဒါဒုဝဲန့ၣ်မ့ၢ်န့ၣ် အတၢ်အိၣ်မူတထီလၢၤဘၣ်, အဃိဒီး သုဝဲသ့ၣ်ခီန့ၣ်မ့ၢ် ဒုၣ်ဒါခီမ့ၢ်အတၢ်ရဲၣ်တၢ်ကျဲၤဒ်လဲၣ်ဒ်လဲၣ်ခီန့ၣ် တသ့ၣ်ညါထွဲဘၣ်, အဃိန့ၣ်လၢ 1011 လၢတနီသရံၣ်ကီၢ်ဆၣ်ကဒီးကပၤ, အဃိန့ၣ် ပှၤဟဲစးကွၢ်ယၤနီၤ, လၢထံဆဲးမဲာ်ယွၤဒီးကပၤန့ၣ်, လၢ 1011 ကတၢ်အိၣ်သးဒီးကပၤန့ၣ် မၤသးဒ်လဲၣ်နီၤ, အဝဲန့ၣ်မ့ၢ်တၢ်ဒုးသ့ၣ်ညါသုလီၤ. မ့မ့ၢ်လၢ 1011 ကပၤဒုန့ၣ် ဒုၣ်ဒါန့ၣ်ဂုၢ်ဝဲဒၣ် သီခံသီလံ, အဃိန့ၣ် ယဒုးသ့ၣ်ညါသုလီၤဒီး ဒီးခဲအံၤန့ၣ် ထံဖိကီၢ်ဖိဒီးကမျၢၢ် ဘၣ်ကိၢ်ဘၣ်ဂီၤဝဲဒၣ်, နကဟဲလၢအသီ, ဒီးတၢ်ကထၢဝဲတၢ်ခိတၢ်သွဲလီၤ. အဃိန့ၣ် ထံဖိကီၢ်ဖိဒီးကမျၢၢ်ဘၣ်ကိၢ်ဘၣ်ဂီၤလီၤ. တနီၤအကျိၣ်အစ့တအိၣ်ဘၣ်, ဒီးတနီၤနီၤဟီဒီး ကအိၣ်လၢတနီၤ, တနီၤနီၤဒုတအိၣ်ဘၣ်. အဃိန့ၣ် အဝဲသ့ၣ်သူၣ်ကိၢ်သးဂီၤလီၤ. ဆၢကတီၢ်ခဲနံၣ်ဃီဒီးတဲဝဲဒၣ်လၢ တၢ်ထၢဝဲတၢ်ခိတၢ်သွဲတမ့ၢ်လၢအကလးခံကလးလၢၤဘၣ်, တဲဝဲဒၣ်, လၢအကလီၢ်ခိၣ်အဖီခိၣ်အဃိန့ၣ်, လၢအကလီၢ်ဆိအဖီခိၣ်အဃိန့ၣ်ဒီး အဝဲသ့ၣ်အိၣ်ဒီးတၢ်ကိၢ်တၢ်ဂီၤစ့ၢ်ကီးလီၤ. လၢပကတဲလၢပလီၢ်တၢ်မဲာ်ညါဒုန့ၣ် ကစးထီၣ်ဝဲလီၤ. ကစးထီၣ်ဝဲလီၤ. တၢ်ဃုထၢတၢ်ခိတၢ်သွဲလီၤ. နကဲန့ၣ် တၢ်ကလုၢ်ဖဲန့ၣ်တုၤလီၤလံ. နကဲန့ၣ် တကလီၢ်ဆၣ်ဖီခိၣ်လီၤ. တကလီၢ်လၢအဖီလာ်ဒုတအိၣ်လၢၤဘၣ်. အဃိဒီးတကလီၢ်ဆၣ်ဖီခိၣ်လီၤ. အဃိန့ၣ် ထံဖိကီၢ်ဖိဒီးကမျၢၢ်ဝဲန့ၣ် ဘၣ်ကိၢ်ဘၣ်ဂီၤဝဲဒၣ် လၢကဘၣ်ဟ့ၣ်ဝဲတၢ်ခိတၢ်သွဲ နံၣ်လၢကဟဲ သဲးခိဒီးကဘၣ်ဟ့ၣ်ဝဲ, ဟီၣ်ခိၣ်ခိကဘၣ်ဟ့ၣ်ဝဲဒီး သဲးသးတဖျၢၣ်ဒၣ်လဲာ်န့ၣ် ဘၣ်ဟ့ၣ်ဝဲတဖျၢၣ်တဘးဒံး. အဃိန့ၣ် တၢ်ကိၢ်တၢ်ဂီၤဘၣ်စ့ၢ်ကီးထံဖိကီၢ်ဖိဒီးကမျၢၢ်လီၤ. အဃိန့ၣ် သဲးသးတဖျၢၣ်တဘးဒံး, အဝဲဒီး ဟီၣ်ခိၣ်ဒီး ဟီၣ်ခိၣ်အခိဘၣ်ဟ့ၣ်, သဲးအခိဘၣ်ဟ့ၣ်, ဘၣ်ဟ့ၣ်တၢ်အခိအသွဲခဲလၢာ်လီၤ. သဲးသးဒီးဘၣ်ဟ့ၣ်တဖျၢၣ်တဘး, ဟီၣ်ခိၣ်အခိ သဲးအခိန့ၣ် တကးဒံးဘၣ်န့ၣ် ဘၣ်ဟ့ၣ်ဒီး သဲးသးတဖျၢၣ်တဘးဒံး. အဃိန့ၣ်ဒီး ပကတဲလၢ ကီၢ်ရ့ၣ်ဘ့ၣ်သုးက့လွံၢ်အတၢ်အိၣ်သး ခီန့ၣ် ပိာ်ထွဲဒၣ်ခံန့ၣ်ယါန့ၣ်လီၤ. နံၣ်လၢကဟဲဝဲအံၤဒီး ဒီးထံဖိကီၢ်ဖိဒီးကမျၢၢ်တဲဝဲဒၣ် မ့ၢ်မၤတၢ်လၢအပှၤကလုာ်အဂီၢ် တဲာ်တဲာ်ဖျုးဖျုးဒီးကဟုကယာ်ကမျၢၢ်, ကဟုကယာ်ဝဲထံဖိကီၢ်ဖိဒီးကမျၢၢ်, တဲာ်တဲာ်ဖျုးဖျုးန့ၣ် ပဟ့ၣ်ကဲလီၤ, ပလုၢ်အီၣ်ကဲလီၤ. ဘၣ်ဒိဆါလၢ အမၤနၢၤမၤဃၣ်က့ၤထံဖိကီၢ်ဖိဒီးကမျၢၢ်, မၤကီမၤခဲက့ၤထံဖိကီၢ်ဖိဒီးကမျၢၢ်, အဃိန့ၣ်ဒီး ပတၢ်ဆိကမိၣ်အိၣ်စ့ၢ်ကီးလီၤ လၢသုသ့ၣ်အဖီခိၣ်, တမုၢ်တနံၤဘိန့ၣ် ထံဖိကီၢ်ဖိဒီးကမျၢၢ်န့ၣ် ဘၣ်လုၢ်အီၣ်န့ၣ် ပသ့ၣ်ညါလီၤ. ဘၣ်ဆၣ်ဒီးလၢအဝဲသ့ၣ်အတၢ်ဖံးတၢ်မၤအဖီခိၣ်အံၤန့ၣ် မ့ၢ်ကဟုကယာ်ဘၣ်ထံဖိကီၢ်ဖိဒီးကမျၢၢ်, ဒီးမ့ၢ်ဟံးန့ၢ်ဝဲထံဖိကီၢ်ဖိဒီးကမျၢၢ်အတၢ်ဘံၣ်တၢ်ဘၢန့ၣ် ပမၤကဲလီၤ ပဟ့ၣ်ကဲလီၤ. အခဲအံၤန့ၣ် ပယီၤဟဲဘၣ်ဃ့ၢ်, ဒုၣ်ဒါဟဲဘၣ်ဃ့ၢ် ဒီးသုဝဲသ့ၣ်လဲၤ, ဒုၣ်ဒါဟဲလံ သုဝဲသ့ၣ်လဲၤခးဆီဒီးဘီခံဘီဃ့ၢ်, ဒုၣ်ဒါဃီဒီး အိၣ်တီလီၢ်ခံဒီး မၤကီမၤခဲထံဖိကီၢ်ဖိဒီးကမျၢၢ်, အဃိန့ၣ် ပမ့ၢ်ခးန့ၣ် ပခးတုၤလၢ ဒုၣ်ဒါန့ၣ် 20 ဘီဒီးဝဲန့ၣ်, အဃိဒီးခဲအံၤတမ့ၢ်ဒ်န့ၣ်ဘၣ်. နၢ်ဟူလၢဒုၣ်ဒါဟဲလံဒီး လဲၤဘျီလီၤဝဲ 45 ဂၤ, လဲၤခးကတြၢဒီးဝဲဒၣ်ဝံၤဃ့ၢ်, ဃ့ၢ်ဒီးလၢလီၢ်ခံဒီး ဒုၣ်ဒါအိၣ်တီလီၢ်ခံဒီး မၤကီမၤခဲဝဲထံဖိကီၢ်ဖိဒီးကမျၢၢ်န့ၣ် အဃိန့ၣ်ဒီး မ့ၢ်စ့ၢ်ကီးတၢ်ကီတၢ်ခဲထံဖိကီၢ်ဖိဒီးကမျၢၢ်အဂီၢ်စ့ၢ်ကီးလီၤ. ဒီးမ့ၢ်ဘၣ်ကွၢ်လၢမုၢ်မဆါတနံၤညါအံၤန့ၣ် သုးက့လွံၢ်န့ၣ် တမ့ၢ်လၢ အကဒုးန့ၢ်အထံအကီၢ်ဘၣ်, အကဒုးန့ၢ်တၢ်သဘျ့ဘၣ်, မ့ၢ်ဒၣ်စံးဘှီယဲအသုးလီၤ, မ့ၢ်ဒၣ်မုၢ်ကျိၤဝဲၤကွာ်အသုးလီၤ. တနီၤနီၤ တမ့ၢ်ခဲလၢာ်ဘၣ်, ခ ခိၣ်နၢ်တနီၤ, တသ့ၣ်ညါက့ၤအမူအဒါ, တသ့ၣ်ညါက့ၤအတၢ်ဖံးတၢ်မၤ, အိၣ်ဒၣ်လၢအဟဲလၢတၢ်ပၢၢ်ဆၢဒီးဖီၣ်ဒီးတၢ်စုကဝဲၤဒီး အတၢ်မုၢ်လၢ်ကွၢ်စိအိၣ်ဒၣ်ကမၣ်မုၢ်ကျိၤဝဲၤကွာ်လီၤ. လၢ ကဟဲဒီးကဖီၣ်ဒီးတၢ်စုကဝဲၤဒီးကဒုးန့ၢ်က့ၤဝဲဒၣ်အထံအကီၢ်, အဃိန့ၣ် တအိၣ်ဘၣ်. ဒီးသုဆိကမိၣ်ကွၢ်ဂၤမဲာ်, ပှၤကညီအံၤမဲာ်အထံအကီၢ်ကအိၣ်ဒံးဧါ. ပှၤကညီအထံအကီၢ်ကအိၣ်ဒံးဧါ, ယဆိကမိၣ်ဒုး ကဘၣ်အိၣ်ယဲ, ကဘၣ်အိၣ်ယဲ, ကဘၣ်န့ၢ်ယဲ. အဃိန့ၣ်မ့ၢ်ဒၣ်ဒုးသ့ၣ်ညါသုလီၤ. ဒီးပကလဲၤဆူညါတခါကဒီးနီၤ, ယထံၣ်လၢကၠိသရၣ်မုၣ်တဂၤဒီး ပှၤပဲာ်အၢပဲာ်သီလၢ Facebook မ့ၢ်ဂ့ၤ, လၢ မ့ၢ်ဂ့ၤ, လၢ ပှၤပဲာ်အၢပဲာ်သီ ပှၤတဲအၢတဲသီ ပှၤပာ်လီၤ ပှၤတဲအမျိုးလီၤ. ဘၣ်ဆၣ်ဒီးယအဲၣ်ဒိးတဲဒံးမး ပှၤတဂၤမၤကမၣ်တၢ်တဘျီဒံးလီၤ. ကၠိသရၣ်မုၣ်တဂၤန့ၣ် လၢအဟ့ၣ်ဒုးနူမူဝဲကၠိဖိန့ၣ် ခီဖျိလၢအဝဲတသ့ၣ်ညါဘၣ်အဃိဝဲတမၤဘၣ်ဝဲလီၤ. အဝဲခီန့ၣ် ကဆိကမိၣ်လၢတၢ်ဂဲၤလိာ်ကွဲလီၤ. ကဆိကမိၣ်လၢတၢ်ဂဲၤလိာ်ကွဲလီၤ. တၢ်ပာ်လီၤဝဲတၢ်လီၤနံၤလီၤအ့လီၤ. ဘၣ်ဆၣ်တၢ်ဂ့ၢ်ကီကပၢၢ်ပိာ်ထွဲဒၣ်အခံ, ပိာ်ထွဲဒၣ်အခံအဖီခိၣ်န့ၣ်နီၤ, အဃိန့ၣ် ကၠိသရၣ်မုၣ်တဂၤန့ၣ် အဝဲမၤကမၣ်တၢ်တဘျီလံလီၤ. ပကကိးထံၣ်အီၤဒီး ပကကိးသိးလီၤက့ၤအီၤ, နတၢ်မၤန့ၣ်မၤကၠိဖိ, နကဟ့ၣ်ကၠိဖိတၢ်စံၣ်ညီၣ်န့ၣ် ဒ်န့ၣ်တမ့ၢ်ဘၣ်. နမ့ၢ်ဘၣ်တီၢ်ဒီးတီၢ်, နမ့ၢ်ဘၣ်ဖျ့ဒီးဖျ့, နမ့ၢ်ဘၣ်ဆၢထၢၣ်ဆ့ၣ်နီၤဒီးဆၢထၢၣ်ဆ့ၣ်နီၤ, အဃိန့ၣ် နတၢ်ခါန့ၣ် ဖျါတဃံဖျါတလၤဘၣ်. ပကိးတဲနၢ်ပၢၢ်ဂ့ၤ ပကိးသိးကိးသီကဒီးဝံၤလီၤ. လၢခံဒီးမ့ၢ်မၤအါဒၣ်ဝဲဒီးတဘျီဒုန့ၣ် အဝဲန့ၣ်ခီန့ၣ် ပကတဲလၢပကွၢ်လၢတၢ်စံၣ်ညီၣ်အဖီခိၣ်, လၢတၢ်ဖံးတၢ်မၤအဖီခိၣ်, အခဲကီန့ၣ် ပှၤတဂၤဒီးမၤကမၣ်တဘျီလံလီၤဒီး သုပဲာ်အၢပဲာ်သီ သုတဲတရီတပါ သုတဲအၢ တဘၣ်ဘၣ် တမ့ၢ် ပမ့ၢ်တဲဒၣ်ဒီးပှၤကညီဖိန့ၣ် ပနၢ်ပၢၢ်ဒီးတၢ်ပကျိၤလီၤ. အဃိန့ၣ် ကၠိသရၣ်မုၣ်တဂၤန့ၣ် ပကိးထံၣ်အီၤဒီး ပကိးတဲနၢ်ပၢၢ်က့ၤအီၤ ပကိးတဲနၢ်ပၢၢ်က့ၤအီၤ လၢအဝဲအတၢ်ဖံးတၢ်မၤအဖီခိၣ်လၢဟ့ၣ်ဝဲဒၣ် ကၠိဖိတၢ်စံၣ်ညီၣ်, မ့ၢ်ဟ့ၣ်ဝဲကၠိဖိအတၢ်စံၣ်ညီၣ်ခါ မ့တမ့ၢ်ဃီန့ၣ် အပာ်လီၤနံၤလီၤအ့အခါဒုးတဲတဘၣ်ဘၣ်မး. အဃိန့ၣ် အဝဲန့ၣ်ဒ်န့ၣ်တကြၢးဘၣ်, ဒ်သိးဒီးအတၢ်စံၣ်ညီၣ်တခါဝဲန့ၣ်တကြၢးဘၣ်. ဘၣ်ဆၣ်န့ၣ်ကဲကၠိသရၣ်မုၣ်တဂၤန့ၣ်ဃီဒီး မၤကမၣ်တၢ်တဘျီလံဒီး မၤကမၣ်တဘျီအဖီခိၣ်ဒီး ပကိးထံၣ်က့ၤ, ပကိးတဲနၢ်ပၢၢ်က့ၤအီၤ, ဒီးအဝဲမ့ၢ်ဆဲးမၤရ့ဆူညါဃီဒီး ယဆိကမိၣ်ဆူညါယတဆဲးမၤဝဲလၢၤဘၣ်. ပမ့ၢ်ကိးထံၣ်ကိးတဲနၢ်ပၢၢ်အီၤန့ၣ်မး. အဃိန့ၣ် ခဲအံၤန့ၣ် သုပာ်လၢ Facebook သုတဲအၢတဲသီ သုတဲတရီတပါ တဘၣ်ဘၣ် တဝဲန့ၣ်, တဘၣ်ဘၣ် တကြၢးဘၣ်. အဃိန့ၣ် ကၠိသရၣ်မုၣ်တဂၤ မ့ၢ်မၤကမၣ်ဒီး သုကိးထံၣ်ဒီးက့ၤ သုတဲသိးတဲသီက့ၤ ကၠိခိၣ်, ကၠိအကမံးတံာ်, ကၠိဖိမိၢ်ပၢ်, ကိးထံၣ်က့ၤကၠိသရၣ်မုၣ်ဒီး တဲနၢ်ပၢၢ်က့ၤ အဖီခိၣ် ဘၣ်တဘၣ်ဝဲန့ၣ် ကကနၢ်ပၢၢ်တက့ၢ်ဝဲ. အခဲကီဒီး ပှၤယကွၢ်ဝဲ ယမ့ၢ်အိးထီၣ် Facebook တဘျီတဘျီန့ၣ် အိၣ်ဒီးကၠိသရၣ်မုၣ်တဂၤလၢ်လၢ်ဂ့ၤ, လၢနဂၤတဲတမံၤ လၢဂၤတဲတမံၤ လၢဂၤပဲာ်အၢပဲာ်သီ လၢဂၤတဲတရီတပါ လၢနဂၤတဲ, အဃိန့ၣ် ယကနၣ်လီၤဂာ်ဘၣ်ယၤဘၣ်လၢ သုသူၣ်ခုသးခုထွဲအခံဂီၢ် သုသူၣ်ခုသးခုထွဲအခံဂီၢ်နီၤ. အဃိန့ၣ် ကၠိသရၣ်မုၣ်တဂၤန့ၣ် ကၠိကမံးတံာ်မ့ၢ်ဂ့ၤ, ကၠိခိၣ်မ့ၢ်ဂ့ၤ, ကိးထံၣ်က့ၤအီၤ, ဒီးကိးတဲနၢ်ပၢၢ်က့ၤအီၤ, လၢကဘၣ်နီၣ်လၢတၢ်, ကဘၣ်နီၣ်ထီၣ်လၢကၠိပူၤသီၣ်လိတသ့ဘၣ်ခီန့ၣ်, တမ့ၢ်ဒ်န့ၣ်ဘၣ်. မၤဒ်န့ၣ်ယန့ၣ်တဂ့ၤ. ကဲဝဲဒၣ်လၢဒၣ် သုမ့ၢ်မၤယဲန့ၣ် ကကဲဝဲဒၣ် အတၢ်တဟီၣ်ကၢ်လီၤ. လၢအဝဲအတၢ်ဟူးတၢ်ဂဲၤအဖီခိၣ်ဒီး အဝဲအတၢ်တဟီၣ်ကၢ်လီၤ. အဃိန့ၣ် ပကိးထံၣ် ဒီးပကိးတဲနၢ်ပၢၢ်က့ၤ ဒီး လဲၤကဒီးလၢအသီတခါကဒီးနီၤ, ဘၣ်ထွဲလၢကီၢ်သူလ့ၤ ထုးထီၣ်ဝဲဒၣ် ကထုးထီၣ်ဝဲစ့အိၣ်ဒီးအတၢ်တိၢ်ဒံးလီၤ. တမ့ၢ်လၢအကထုးထီၣ်ဝဲခဲအံၤဘၣ်. ကတမ့ၢ်လၢအကထုးထီၣ်ဝဲခဲခဲအံၤဘၣ်, အိၣ်ဒီးအတၢ်တိၢ် ခါဆူညါအဂီၢ်, ယဲယဆၢဒၣ်ထုးထီၣ်ဝဲခဲခဲလၢာ်, ကီၢ် ကီၢ်ပယီၤစ့န့ၣ် ပှ့ၤအီၤဒီးအလုၢ်အပှ့ၤတအိၣ်နီတစဲးဘၣ်. ယိၤအစ့န့ၣ်က့ စ့တကထိန့ၣ် လဲၤပှ့ၤတၢ်န့ၣ်နီတမံၤဘၣ်. ယိၤစ့န့ၣ်က့ မ့ၢ်ကီၢ်ပယီၤစ့ဒုး လၢအကလီၢ်လၢအကလးန့ၣ်က့ လဲၤပှ့ၤတၢ်န့ၣ်နီတမံၤဘၣ်. အဃိန့ၣ်ဘၣ်တဘၣ်ကီၢ်သူလ့ၤမ့ၢ်ထၢဒီးကျိၣ်အစ့ဃီဒီး အလုၢ်အပှ့ၤကအိၣ်တစဲးဧါ. တၢ်အိၣ်လၢတတဲာ်တဆိတဘှဲ ကရၢနမၤသး ဆၢကတီၢ်ခဲန့ၣ် တတဲာ်တဆိတဘှဲ ဆဲးဘျါငါဘျါဒီးပှၤတသိလီၤဒီး ကီၢ်ပယီၤစ့အိၣ်ဖဲလၢအကလးလီၤဒီး ယိၤစ့အိၣ်လၢအကထိခိၣ်လီၤဒီး အဃိန့ၣ် တမ့ၢ်လၢအကထၢဒီးဝဲခဲခဲဘၣ်နီၤ ကီၢ်သူလ့ၤအစ့တခါန့ၣ်နီၤ အိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤဒ်န့ၣ်လီၤ. အဃိန့ၣ် ယဲဃီဒ်ယသးလီအ့ၣ်ဒီးထၢဒီးခဲခဲ ပလဲၤကွၢ်လၢပယီၤစ့အီၤဒီး ပကတဲလဲၣ်န့ၣ် အလုၢ်အပှ့ၤတအိၣ် စ့တကလးတကလီၢ်န့ၣ် လဲၤပှ့ၤအီၤန့ၣ်နီတမံၤမံၤဘၣ်. အဃိန့ၣ် တဟါညါန့ၣ် နီၣ်ဂံၢ်တၢတဘီန့ၣ် ယအဲၣ်ဒိးစးကွၢ်ဘၣ် ပှၤလၢအမၤတ့ၢ်တၢ်ပၢၢ်ဆၢ လၢအပူၤကွံာ်မ့ၢ်ဂ့ၤ ခဲအံၤမ့ၢ်ဂ့ၤန့ၣ် တၢ်လၢသုးတြိၤခိၣ်န့ၣ်မ့ၢ် ဒိၣ်န့ၢ်သုးက့ခိၣ်ဧါ, မ့တမ့ၢ်ဒိၣ်န့ၢ်သုးက့ခိၣ်ဒီး တၢ်လၢသုးတြိၤခိၣ်န့ၣ်ဒီး ယသ့ၣ်ညါ, နကဲဒိၣ်န့ၢ်ကီၢ်သုးခိၣ်ကျၢၢ်ဧါန့ၣ် ယအဲၣ်ဒိးသ့ၣ်ညါယဲန့ၣ်မး. လၢယမၤတ့ၢ်တၢ်ပၢၢ်ဆၢခါန့ၣ် သုးတြိၤခိၣ်န့ၣ် ယတနၢ်ဟူဒံးဘၣ်, ယနၢ်ဟူဒၣ်ဖဲဒၣ်သုးက့ခိၣ်ဒံးလီၤ. အဃိဒီးသုးတြိၤခိၣ်န့ၣ်မ့ၢ်ဒိၣ်န့ၢ်သုးခိၣ်ကျၢၢ်ဧါန့ၣ် ယအဲၣ်ဒိးသ့ၣ်ညါဒ်န့ၣ်နီၤ. ကဲတၢ်ဘျုးဒိၣ်မးလီၤ. စံးဆၢပှၤဒိကနၣ်တၢ်ဖိမီၤ သုကဘၣ်မုာ်ထီဘိတက့ၢ်နီၤ.